ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢတနံၤညါအံၤ Karen Knowledge Talk နီၤ, လါ July ပှဲၤသီလၢ 19 သီ 2022 နီၤ. ဒ်ညီနုၢ်အသိးလီၤနီၤ, တနံၤညါအံၤတၢ်ကစီၣ် update အသးတၢ်ပိာ်ထွဲဒ်သုထံၣ်ဝဲဒၣ်ဂီၤမူ တၢ်ဂီၤမဲာ်ညါ ယပာ်ဝဲဒၣ် thumbnail အလိၤန့ၣ်လီၤနီၤ ဒီပုၢ်ဝဲၢ်. ဒီးခီမုၣ်ခီမ့ၣ်မတၤသ့ၣ်မ့ၢ်အိၣ်ဒီး ပကဟဲကွၢ်လီၢ်ခံကတၢၢ် original link န့ၣ် အိၣ်ဝဲဒၣ် YouTube တၢ်ဂီၤမူ description ဖီလာ်ဖဲန့ၣ်, မ့ၢ်လၢ Facebook page ဒီး original link တအိၣ်ဘၣ်နီၤ. ဒီပုၢ်ဝဲၢ် တၢ်ကစီၣ်သ့ၣ်တဖၣ်န့ၣ် အဝဲဒၣ်ပိာ်ထွဲထီၣ်သးအခံနီၤ, ပကတဲန့ၢ်လိာ်သး ဒီးအဝဲဒၣ်ပကဒုးနဲၣ်န့ၢ်လိာ်သးလၢတၢ်ဂီၤမူ animation ဒ်သိးလၢယဟံးန့ၢ်ဝဲဒၣ်လၢတၢ်ကစီၣ်လၢ ယကွၢ်ညီနုၢ်အီၤသ့ၣ်တဖၣ်န့ၣ်နီၤ, ပကဒုးနဲၣ်လိာ်သးဒီး ပကတဲဝဲဒၣ်လၢအဂ့ၢ်တဆီတဆီန့ၣ်လီၤနီၤ. တၢ်ဂ့ၢ်တၢ်ကျိၤဒုးအလီၤဆီတအိၣ်ဘၣ်နီၤ, အိၣ်ဒၣ်တၢ်ဂ့ၢ်ပိာ်ထွဲလီၤ ဒီပုၢ်ဝဲၢ်. ဖဲဖဲန့ၣ်နီၤ အဝဲဒၣ်ယကွၢ်ဝဲဒၣ်တၢ်ကစီၣ်သန့တခါအံၤနီၤ, အဝဲမၤဒီး animation န့ၣ် တဲပၠးဝဲဒၣ်ဂ့ၢ်ဒ်အံၤနီၤ ဒီပုၢ်ဝဲၢ်နီၤ. ဒ်သိးလၢသုထံၣ်ဝဲဒၣ်အသိးန့ၣ်လီၤနီၤ, တၢ်ဂီၤမူပူၤဖဲတၢ်ကပၤန့ၣ် အဝဲဒၣ်နကထံၣ်ဝဲဒၣ်နီၤ, Belarus အကီၢ်, Russia အကီၢ်, Ukraine အကီၢ်နီၤ, ခီဖျိသးလၢ Italy နီၤ, ဆှၢန့ၢ်ဝဲဒၣ် HIMARS နီၤ, ဆှၢန့ၢ်ဝဲဒၣ် Ukraine ကျိခးတၢ်ယံၤတုၤလၢအကံလိ 300, အကံလိ 300 န့ၣ် မ့ၢ်ခးဃီၤတုၤလၢ Russia ကီၢ်တုၤနီၤ, တုၤဒၣ်ဟီ အမ့ၢ်အဲၣ်ဒိးခးဝဲဒၣ်ဒီး Ukraine န့ၣ်, ဒီးဖဲဖဲန့ၣ်န့ၣ်ဒီး အဝဲဒၣ်ခီဖျိသးလၢ Putin န့ၣ် နၢ်ဟူဝဲဒၣ်နီၤ, အဒ့မးန့ၣ် တအါဘၣ်နီၤ, တခိၣ်နဆါလီၤနီၤ, အဝဲဒၣ် မဟါကုာ်အဆှၢဝဲဒၣ် rocket အပူၤ 12 ဆူဂၤန့ၣ်, အကိးဒီးဝဲမတၤဒ် M တခါန့ၣ် လၢသးပ့ၤနီၣ်လံတဲဒၣ်ဝံၤန့ၣ်နီၤ, တခါဃီပတဲန့ၣ်မး နကွၢ်အဂီၤပူၤခါန့ၣ်နီၤ, ဆီလီၤဝဲဟးထီၣ်တဘျီဃီန့ၣ် 12 ဆူဂၤန့ၣ် rocket န့ၣ်နီၤ, တခါန့ၣ်တုၤလၢကံလိ 300, ဖဲဖဲန့ၣ်နီၤ Putin နၢ်ဟူဝဲဒၣ်ဝံၤအလီၢ်ခံန့ၣ်နီၤ, အဝဲဒၣ်စးထီၣ်ဝဲဒၣ်ဖဲ ကတီၤထီၣ်အသးမ့ၢ်နီၤ, အသုးထၢအါထီၣ်ဝဲစ့ၢ်ကီးအသုးဘျီဒီး ဆှၢအါထီၣ်စ့ၢ်ကီးဝဲဒၣ်အသုးလီၤ လဲၤဆီလီၤကဒီးဝဲဒၣ်အသုးခဲခဲန့ၣ်လၢ အပူၤကွံာ်အလီၢ်လီၢ်လၢညါ အဆီလီၤဝဲဒၣ်လၢ Belarus အကီၢ်ဆၢ လၢအဘူးလိာ်သးလၢ Ukraine ဝ့ၢ်ခိၣ် သုထံၣ်ဖဲတၢ်ဂီၤပူၤန့ၣ်နီၤ, ယက make sure တစဲးဖိနီၤ, ယကဒုးနဲၣ်လီၤတ့ၢ်တစဲးဒီးကွၢ်ဖဲအံၤ အဝဲအံၤ နကထံၣ်ဝဲဒၣ်တၢ်တခါအံၤနီၤ, Ukraine ကီၢ်အံၤ Belarus န့ၣ် ကီၢ်ဖဲန့ၣ်အံၤ, အဃိန့ၣ်န့ၣ်နီၤ Russia န့ၣ် ဆှၢဃီၤန့ၢ်ဝဲဒၣ် အဝဲဒၣ်ကဘီယူၤဖးဒိၣ်နီၤ, လဲၤဃီၤတီဃီၤဝဲဒၣ်တၢ်စုတၢ်ကဝဲၤ လဲၤဆီလီၤဒီးအသုးနီၤ, ဒီဒူၣ်ဒီထၢကဒီးဖဲအဝဲတၢ်လီၢ်တတီၤတီၤအံၤ တၢ်လီၢ်တတီၤအံၤလီၤနီၤ, အဝဲလၢတၢ်ဒုးစးထီၣ်သးခီၣ်ထံးန့ၣ် အဝဲလဲၤမၤဖဲတဘျီဒီးလံနီၤ, လၢခံလၢအလီၤမၢ်န့ၣ်ဧါ, တၢ်ဒုးဝံၤလီၢ်ခံလၢဟဲက့ၤကဒါက့ၤလၢလံာ်ခီပၤ ခဲခဲအံၤန့ၣ် အဝဲလဲၤဆီလီၤကဒီးအသုးဖဲန့ၣ်ဒီးလံနီၤ, အဝဲဒၣ် Russia န့ၣ်, ဒီးဆှၢဃီၤဝဲဒၣ်တၢ်စုတၢ်ကဝဲၤဒီးကဘီယူၤန့ၣ် ယူၤဝ့ၤဝီၤဝဲဒၣ်စးထီၣ်လၢ 9 သီနီၤ, စးထီၣ်လၢ 9 သီတုၤလၢ 17 သီန့ၣ် အဝဲဒၣ်တီဆှၢဝဲဒၣ်သုး တီဆှၢဝဲဒၣ်တၢ်စုတၢ်ကဝဲၤကိးမုၢ်နံၤလီၤနီၤ, အဝဲဟဲဃီၤလၢကီၢ်ယူၤဃီၤဝဲဒၣ်ဖဲပၠးဝဲဒၣ်လၢ Belarus အံၤနီၤ, ဟဲဘူးဃီၤဒီးလၢဝ့ၢ်ခိၣ်ဒီးလံနီၤ, အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးလၢ ကဂုာ်ကျဲးစၢး ဟ့ၣ်လီၤဝဲဒၣ်အပျဲၢ်နီၤ, ဟ့ၣ်လီၤဝဲဒၣ်အပျဲၢ်တၢ်ကလုၢ်န့ၣ် ဒ်သိးလၢ ခးဟးဂီၤဝံၤ အဝဲဒၣ်ဒ်သိးသုထံၣ်ဝဲဒၣ်မူန့ၣ် ခးဟးဂီၤကွံာ်ဝဲဒၣ် HIMARS နီၤ, rocket ပူၤ 12 ဆူတကျိဖးဒိၣ်တခါန့ၣ်, ခးဟးဂီၤကွံာ်နီၤ, မ့ၢ်တခးဂီၤဝဲန့ၣ် အဘၣ်ယိၣ်ဝဲဒၣ်လၢပကခးဂီၤတၢ်လၢအကီၢ်က့ၤနီၤ, အခးပှၤကညီဂ့ၤ ပခးတဂ့ၤဘၣ် ဒ်သိးပတဲန့ၣ်နီၤ, ညီနုၢ်အသိးန့ၣ်, ဒီးအဝဲဒၣ် ခးဃီၤ ဟ့ၣ်လီၤဝဲဒၣ်အပျဲၢ်တၢ်ကလုၢ်ဒ်သိးလၢ အိၣ်လၢအအိၣ်လၢအကစၢ်ကီၢ်ဆၢမ့ၢ်ဂ့ၤ, အိၣ်လၢ Belarus ကီၢ်ဆၢမ့ၢ်ဂ့ၤ, အိၣ်လၢပီၣ်လဲၣ်သူမ့ၢ်ဂ့ၤနီၤ, တဲဝဲဒၣ် ဂုာ်ကျဲးစၢးဟးဃုန့ၢ်ဝဲဒၣ် ကါတခါအံၤမ့ၢ်နီၤ, အဝဲကျိတခါအိၣ်တၢ်လီၢ်ဖဲလဲၣ်ဖဲလဲၣ်ဒီး ခးဟးဂီၤကွံာ်အီၤနီၤ, တဲဝဲဒၣ်ဒ်န့ၣ်, အတၢ်ပညိၣ်န့ၣ်မ့ၢ်ဝဲဒၣ်ဒ်န့ၣ်အသိးန့ၣ်လီၤ. ခဲခဲအံၤန့ၣ်နီၤ, အဝဲဒၣ် Russia န့ၣ် ကမၤအါထီၣ်ဝဲဒၣ်အသုးအဂီၢ်န့ၣ်နီၤ, ထၢဝဲဒၣ်သုး သုးလၢတမ့ၢ်လၢသုးလၢပှၤထၢဘၣ်, အကဲဝဲဒၣ်ပှၤလၢမိၣ်သးလဲၤမၤအီၣ်လါလဲကဲသုးတရၢန့ၣ်မ့ၢ်နီၤ, လၢအကစၢ်ကီၢ်ပူၤလီၤ. Russia ကီၢ်ရ့ၣ် 85 ဘ့ၣ်နီၤ, ဒီးကီၢ်ရ့ၣ်ရၤလ့ၣ်နီၤ, အတၢ်ကစီၣ်ပာ်ဖျါဝဲဒၣ်န့ၣ်နီၤ, ကီၢ်ရ့ၣ် 85 ဘ့ၣ်အပူၤန့ၣ်နီၤ, ထၢဝဲဒၣ်သုးပှၤလၢမ့ၢ်အဲၣ်ဒိးဟဲကဲဝဲဒၣ်သုးန့ၣ်နီၤ, တဲဝဲဒၣ် ဟဲကဲသ့နီၤ, ကဘၣ်မ့ၢ်ပှၤလၢတၢ်လဲၤခီဖျိအိၣ်နီၤ, အနံၣ်န့ၣ် တဘၣ်အါန့ၢ်ဝဲဒၣ် 50 ဘၣ်နီၤ, နာ်က့တမ့ၢ်တၢ်မၢဆူၣ်ဘၣ်နီၤ, ပှၤလၢဘၣ်သးကဲတကျးလီၤနီၤ, ပှၤလၢလဲန့ၣ်နီၤ, ဒွးဝဲဒၣ်လၢ တၢ်ယိၤတၢ်ကစီၣ်အီၤဒုးတဲဝဲအီၤဒုး တဲဝဲလၢယိၤစ့အသိးဒီး တဲဝဲဒၣ်လါလဲန့ၣ်နီၤ, တလါန့ၣ် 1 ကလီၢ်ဘျဲၣ်တုၤလၢ 2 ကလီၢ်ဘျဲၣ်အိၣ်ဝဲဒၣ် နဒိးန့ၢ်အသးလၢနယံာ်နဆံးဖီခိၣ်စ့ၢ်ကီးနီၤ, အညါပှၢ်တယံာ်ဘၣ်နီၤ, ဒိၣ်ကတၢၢ်န့ၢ် 50 50 ဆူဖီလာ်လီၤနီၤ. အဃိန့ၣ်န့ၣ်ဒီးပှၤလၢအဝဲဒၣ် မိၣ်သးလဲၤကဲဝဲဒၣ်သုးန့ၣ် လဲၤကဲဝဲဒၣ်သ့န့ၣ်လီၤနီၤ. ဒီးကပာ်ဝဲဒၣ်သုးရ့ၣ်တကျိၤန့ၣ်နီၤ, အဝဲဒၣ်သုးရ့ၣ်တကျိၤန့ၣ် အဂၤ 400, တကျိၤန့ၣ်အဂၤ 400 န့ၣ်လီၤ. ဒီးလၢအတၢ်ထၢဝဲဒၣ်သုးအဖီခိၣ်န့ၣ်နီၤ, ခဲခဲန့ၣ် အန့ၢ်အါထီၣ်ဝဲဒၣ်အသုးန့ၣ် 304,000 ယၤထိလၢ မ့ၢ် န့ၢ်အါထီၣ်ဝဲဒၣ်အသုး 304,000 ဂၤအိၣ်ပာ်န့ၣ်လီၤ. အသုးလၢအသီခဲခဲအံၤန့ၣ်, ဒီးအဝဲဒၣ်ကလဲၤဆီလီၤဝဲဒၣ်တၢ်လီၢ်တတီၤတီၤ မ့ၢ်အကမၤယဲၢ်မနုၤလၢသ့ၣ်ညါဘၣ်နီၤ, ပူတ့ၢ်တဂၤန့ၣ် တၢ်တလၢတၢ်တလီၢ်ဘၣ်နီတဘျီလၢၤဘၣ်နီၤ. အဝဲဒၣ် မၤဆူၣ်ထီၣ်တၢ်ဒုး မၤအါထီၣ်တၢ်ဒုးန့ၣ်လီၤ. အဝဲန့ၣ်ဘၣ်ဃးဝဲဒၣ်ဒီး တၢ်ဟူးတၢ်ဂဲၤအသီတခါလၢ ပူတ့ၢ်န့ၣ်နီၤ, အဝဲဒၣ်လဲၤဆှၢဃီၤကဒီးအသုး, လဲၤဆှၢဃီၤကဒီးအကဘီယူၤ တီထီၣ်တီလီၤ, လဲၤဆှၢဝဲလဲၤပာ်လီၤကဒီးဝဲလၢ Belarus အကီၢ်ဆၢကဒီးလံနီၤ. ဒီးအဝဲဒၣ် ဘၣ်ဆၣ်သနာ်က့န့ၣ်နီၤ Belarus အကီၢ်ခိၣ်န့ၣ် တတူၢ်လိာ်ဝဲဘၣ်, တတူၢ်လိာ်ဝဲဘၣ်တမ့ၢ်ဘၣ် အတဲဝဲဒၣ်ဒ်အံၤမ့ၢ်နီၤ အတမ့ၢ်ပမၤတၢ်ဒုးဘၣ် တဲဝဲဒၣ် မ့ၢ်ဒၣ်ပလီၤဝဲဒၣ် training နီၤ လီၤဒုးလိသးတၢ်န့ၣ်လီၤ မၤကဒီးလံနီၤ တဲဝဲဒၣ်လီၤဒုးလိဒီးသးတၢ်ဒီးလံနီၤ. နာ်က့န့ၣ် ယဆိကမိၣ်တမ့ၢ်လီၤဒုးလိသးတၢ်ဘၣ် လၢအခီၣ်ထံးလံၤလံၤန့ၣ် တဲဝဲကဲန့ၣ်လီၤ ဘၣ်ဆၣ်နာ်က့တမ့ၢ်တၢ်လီၤဒုးလိသးတၢ်လၢၤဘၣ်နီၤ. ပကလဲၤကဒီးတၢ် ယတဲအါအၢလီၤတဂၤလီၤ ပကလဲၤဒီးတၢ်ကစီၣ်အသီတခါနီၤ အဝဲဒၣ် နကထံၣ်ဝဲဒၣ်ညီဖဲတၢ်ဂီၤပူၤဟဲထီၣ်အံၤနီၤ ဒီပုၢ်ဝဲၢ်နီၤ ကွၢ်လိာ်ကွၢ်ဃီၤညီဖဲန့ၣ်ဃီဃီနီၤ အမဲရကၤန့ၣ် မၤဝဲဒၣ်အ budget အသီတခါနီၤ လၢကတ့ထီၣ်ဝဲဒၣ် ယူၤဒူၣ်နီၤ ယူၤဒူၣ်နီၤ ကခးထီၣ် ယူၤဒူၣ်လၢကလဲၤခးထီၣ်ဝဲဒၣ်လၢမူခိၣ်န့ၣ် အသီန့ၣ် 28 ဖျၢၣ်န့ၣ်လီၤ. 28 ဖျၢၣ်န့ၣ် မ့ၢ်လၢမနုၤအဃိလဲၣ်နီၤ မၤသးဒ်အံၤ ဒီပုၢ်ဝဲၢ် ယူၤဒူၣ်တခါန့ၣ် တ့ထီၣ်ဝဲဒၣ်န့ၣ် မ့ၢ်ဒ်သိးလၢ ကဒီသဒၢဝဲဒၣ် ဘၣ်မနုၤအဃိလဲၣ် ခဲက့န့ၣ် Russia မ့ၢ်ဂ့ၤ, တရူးမ့ၢ်ဂ့ၤ, North Korea မ့ၢ်ဂ့ၤ, အဝဲသ့ၣ်တ့ထီၣ်ဝဲဒၣ်အကျိန့ၣ် အကျိဖးဒိၣ်လၢခးတၢ်တရၢန့ၣ်န့ၣ် ချ့လံတချ့ဒံးဘၣ်န့ၣ် hypersonic နီၤ, ချ့တၢ်ဒုးဖဲညါန့ၣ် ဝဲဒၣ် radar မးဖီၣ်တချုးဘၣ်ယၤ, တၢ်ဃိန့ၣ် အမဲရကၤန့ၣ် အိၣ်ဒီးတၢ်ဘၣ်ယိၣ်က့ၤနီၤ, ဒီးဖဲန့ၣ်န့ၣ် အဝဲန့ၣ် ခဲက့န့ၣ် ကတ့ထီၣ်ဝဲဒၣ် ယူၤဒူၣ် 28 ဖျၢၣ်န့ၣ် ကလဲၤလၢ 3 နံၣ်အတီၢ်ပူၤနီၤ အစဲးခံကတၢၢ်ဖဲ 2025 နံၣ်အံၤန့ၣ် ကလဲၤဆှၢထီၣ်ဝဲဒၣ်လၢမူကပိာ်လိၤဒ်သိးလၢ အဒုၣ်အဒါမ့ၢ်ဟဲခးအီၤလၢ hypersonic တရၢန့ၣ် ကဖီၣ်န့ၢ်ဝဲအဂီၢ်နီၤ ကသ့ၣ်ညါဝဲတၢ်ဟဲဆၢကတီၢ် ကသ့ၣ်ညါဝဲကတၢ်လဲၤကျဲဖဲလဲၣ်ဒီး ကမၤဟးဂီၤဘၣ်ဝဲအဂီၢ် ကဒိးန့ၢ်ဘၣ်တၢ်ကစီၣ်အဂီၢ်မ့ၢ်နီၤ, အဃိသတးန့ၣ်ဒီး တၢ်ကူၣ်ဘၣ်ကူၣ်သ့ဒ်တဂၤထီတဂၤထီနီၤ, အဝဲဒၣ်လၢတဒူၣ်န့ၣ် တ့ထီၣ်ဝဲလၢချ့မးလၢ radar ဖီၣ်တန့ၢ်ဘၣ်, ဒီးလၢတဒူၣ်နာ်က့န့ၣ် ကတ့ထီၣ်ကဒီး ယူၤဒူၣ်လၢဝဲဒၣ် ဖီၣ်န့ၢ်ဝဲဒၣ် hypersonic တၢ်လၢ hypersonic န့ၣ် ချ့မးဒီးပတဲလၢအဂ့ၢ်တသ့လၢၤဘၣ်နီၤ, ချ့တၢ်ဖဲညါန့ၣ်ဒီး အဝဲဒၣ် အမဲရကၤန့ၣ် ကဘၣ်တ့ထီၣ်ဝဲဒၣ် ယူၤဒူၣ်သပှၢ်တၢၢ်လီၤနီၤ လၢ 3 နံၣ်အတီၢ်ပူၤန့ၣ်, ဒီးအစ့န့ၣ် ကလၢာ်ဝဲဒၣ်န့ၣ် အဝဲဒၣ် around မ့ၢ်နီၤ, အဝဲဒၣ်လၢ 470,000 US dollar အကကွဲၢ်, အကကွဲၢ်နီၤ တမ့ၢ် 470,000 ယိယိဘၣ် 470,000 ကကွဲၢ် US dollar လၢကတ့ထီၣ်ဝဲဒၣ် အယူၤဒူၣ်တခါအံၤမ့ၢ်နီၤ တၢတဝီနီၤ အကိးဝဲဒၣ် first term, second term ကဲမ့ၢ်နီၤ, first term ဟီဒ်န့ၣ် အဝဲဒၣ် ကလၢာ်ဝဲဒၣ်ထဲထဲန့ၣ် 28 ဖျၢၣ်န့ၣ် တဝဲဒၣ်ကလဲၤပာ်ထီၣ်ဝဲဒၣ်အတၢ်လီၢ်န့ၣ် အယံၤဒီးဟီၣ်ခိၣ်န့ၣ် အကံလိ 1,000 နီၤ, ကံလိမ့ၣ် 1,000 န့ၣ်လီၤ. ကလဲၤပာ်ယံၤဝဲဒၣ်ဟီၣ်ခိၣ်ဒီး second term န့ၣ် ကမၤဒံးဝဲ ဆူမဲာ်ညါန့ၣ်နီၤ ကလဲၤပာ်ထီၣ်ကဒီးဝဲလၢ အတၢ်ကလဲၤအိၣ်ဝဲဒၣ်လၢမူကပိာ်လိၤန့ၣ်နီၤ, တုၤလၢအမ့ၢ်ခးထီၣ်လဲၤပာ်ဝဲဒၣ်လံနီၤ အယူၤဒူၣ်တခါန့ၣ်နီၤ အတၢ်ကလဲၤအိၣ်ဝဲဒၣ်လၢမူကပိာ်လိၤန့ၣ် ကန့ၢ်ဝဲဒၣ် 15 နံၣ် မ့ၢ်သ့မ့ၢ်ဘၣ်န့ၣ် တုၤလၢနံၣ် 20 ညါန့ၣ်လီၤ. ဒီးလၢ second term န့ၣ် ကဆှၢထီၣ်ကဒီးဝဲဒၣ်နီၤ, ကဆှၢထီၣ်ဝဲဒၣ်လီၤ ကမၤဝဲတ term ဝံၤတ term နီၤ, တၢတ term န့ၣ် 28 ဖျၢၣ် ကဘၣ်မၤ ကဘၣ်ဒီသဒၢ တဒီသဒၢဘၣ်တသ့ဘၣ်နီၤ, ဘၣ်မနုၤဃိလၢခဲခဲန့ၣ် ထံကီၢ်ကိးဘ့ၣ်ဒဲးန့ၣ် အဝဲဒၣ်ကယၢယဲဝဲလဲၣ် ကရၢကရိထီၣ်အသးဒီးမၤဂ့ၤထီၣ်ဝဲဒၣ် budget လၢတၢ်စုတၢ်ကဝဲၤလၢ technology တၢ်ဒီသဒၢသးသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါပာ်ဝဲဒၣ်လံနီၤ, တၢ်ဒုးန့ၣ် ကအိၣ်ထီၣ်တၢ်တၢ်လီၤ. အဝဲဒၣ်ဘၣ်ဃးလၢဟီၣ်ခိၣ်တၢ်ဒုးသၢဘျီဘျီန့ၣ် ဒီပုၢ်ဝဲၢ် အကအိၣ်ထီၣ်န့ၣ် ကအိၣ်ထီၣ်တၢ်တၢ်လီၤ. နတအိၣ်ထီၣ်ဘၣ်န့ၣ် တဲတသ့ဘၣ်, ဘၣ်မနုၤဃိလဲၣ် ခဲခဲအံၤဒီး အတအိၣ်ဒံးဘၣ်န့ၣ် အကအိၣ်ထီၣ်တၢ်တၢ်န့ၣ် အဝဲသ့ၣ်သ့ၣ်ညါဝဲလံမ့ၢ်နီၤ, ဒီးအဝဲသ့ၣ်အတၢ်ခးမါတၢ်ခးကဲန့ၣ်တပူၤဘၣ်. အဝဲသ့ၣ်ဒိးလၢဆူမဲာ်ညါဒီး ကအိၣ်ထီၣ်တၢ်တၢ်တဘျီလီၤအဃိန့ၣ် ကတီၤထီၣ်အသးတဂၤဒီးတဂၤန့ၣ် လၢကဒီသဒၢအသးအဂီၢ်န့ၣ်လီၤ. ဒီးဖဲန့ၣ်န့ၣ်တကးဒံးဘၣ်နီၤ နကထံၣ်ဝဲဒၣ်ကဘီယူၤဟဲဖျါထီၣ်ခဲခဲတခါန့ၣ် အဝဲန့ၣ် North Korea Kim Jong Un အကဘီယူၤနီၤ, တၢ်လၢ North Korea န့ၣ်နီၤ ခဲခဲအံၤန့ၣ် အဝဲကွၢ်မးနီၤ, တနံၤညါအံၤန့ၣ် တၢ်ကစီၣ်ပာ်ဖျါဒၣ်လၢအတ့ထီၣ်ဝဲဒၣ်ကဘီယူၤခးတၢ်မ့ၢ်နီၤ, ကဘီယူၤဒုးသုးတရၢအံၤန့ၣ် လၢအနီၢ်ကစၢ်န့ၣ်အိၣ်လံနီၤ, တဲဝဲဒၣ်အတၢ်မံၤန့ၣ်လၢ K-12 နီၤ, အကဘီယူၤန့ၣ် အတၢ်မံၤလၢ မ့ၢ်ဘၣ် KF-21 နီၤ, KF-21 အတၢ်လီၤဂာ်လီၤအသးဒီးအမဲရကၤကဘီယူၤ အဝဲဒၣ် F-35 ခါန့ၣ်လီၤ. နာ်က့ဒီးအလူၤဝဲအချံအခံတချုးတဝၢ်ဘၣ်, အတၢ်ကွၢ်ဝဲဒၣ်ယဲၢ် ပဟ့ၣ်တၢ်အဒိနီၤ, အဝဲဒၣ်မ့မ့ၢ်လၢ North Korea အတ့ထီၣ်ကဘီယူၤခါန့ၣ်နီၤ, ယူၤကွၢ်ဝဲဒၣ်လၢတၢ်မူကပိာ်လိၤန့ၣ် အမံးနံး 30 ညါနီၤ, နာ်က့ခဲတသူဝဲဒံးဘၣ်, အိၣ်လၢတ့ထီၣ်ဝဲကဲဒီး အယူၤကွၢ်ဝဲအမၤကွၢ်ဝဲအဖၢမုၢ်ဒံးလီၤနီၤ, 2 နံၣ် 3 နံၣ်တီၢ်ပူၤမး အတၢ်မ့ၢ်အီၣ်မံၤလၢလၢပှဲၤန့ၣ် ကတ့အါထီၣ်ဝဲဒၣ်အဘ့ၣ်ညါလၢအကယၤတဖၣ်အကယၤန့ၣ်လီၤ. ကမၤဝဲဒၣ် ကမၤဝဲဒၣ်သပှၢ်ကတၢၢ်လၢတၢ်ဒုးတၢ်ယၤဒ်သိးပတဲန့ၣ် ပှၤအိၣ်ကတီၤထီၣ်ပှၤသးကိးဂၤကိးဂၤနီၤ, ဒီးအဝဲဒၣ် ပဟ့ၣ်တၢ်အဒိနီၤ, မ့မ့ၢ်လၢ ပကတဲလဲၣ်, ပဟ့ၣ်တၢ်အဒိဒ်သိးလၢပကိးဝဲဒၣ် အဝဲ internet speed 4G 5G တရၢန့ၣ်ဧါ, မ့မ့ၢ်သိးကဘီယူၤခါအံၤဒ်န့ၣ်နီၤ, မ့မ့ၢ်လၢအမဲရကၤကဘီယူၤ F-35 နီၤ, ကဘီယူၤခးတၢ်ခါန့ၣ်န့ၣ် အပာ်ဝဲဒၣ်လၢ 5 မ့ၢ်နီၤ, 5 န့ၣ် ဒ်သိးပတဲ 5 ပဟ့ၣ်တၢ်အဒိလီၤနီၤ, တမ့ၢ် 5G ဘၣ်, ပဟ့ၣ်တၢ်အဒိ, အဝဲဒၣ်အ speed န့ၣ် ချ့ဒိၣ် 5 န့ၣ်မ့ၢ်နီၤ, မ့မ့ၢ်လၢ Korea, North Korea ကဘီယူၤခဲန့ၣ် ပာ်ဝဲလၢ 4.5 မ့ၢ်နီၤ, တတုၤလၢ 5 တဝၢ်ဘၣ်, နကဲတၢ်ကွၢ်လီၤနီၣ်ဂံၢ်ယဲၢ်လီၤမ့ၢ်နီၤ, ဘၣ်ဆၣ်နာ်က့န့ၣ် လူၤဝဲဒၣ်ခံဘူၣ်ကချုးညါနီၤ, ဒီးအဝဲဒၣ်တဲဝဲဒၣ်လၢခီပညီ အဝဲဒၣ်ကဘီယူၤတခါအံၤန့ၣ်နီၤ ခီပညီလၢပကတဲလဲၣ် နမ့ၢ်ပှ့ၤဝဲဒၣ်အမဲရကၤကဘီယူၤတဘ့ၣ်ဘ့ၣ်န့ၣ် အပှ့ၤဒိၣ်ထီၣ်အဃိန့ၣ် အဝဲသ့ၣ်နီၢ်ကစၢ်န့ၣ် ဂုာ်ကျဲးစၢးတ့ထီၣ်ဝဲဒၣ်လၢနီၢ်ကစၢ်န့ၣ် အတၢ်ကဲထီၣ်လံနီၤ. အဝဲဒၣ် North Korea န့ၣ် မ့ၢ်ကီၢ်တဘ့ၣ်လၢအဖှီၣ်လီၤဘၣ်ဆၣ်န့ၣ်ဒီး ဂုာ်ကျဲးစၢး တ့တၢ်စုတၢ်ဝဲၤလဲၤလိၤလီၤနီၤ. တ့ဟးဖဲစိနံၣ်ဒီးအတၢ်ကဲထီၣ် တ့ထီၣ်ဝဲဒၣ် missile ဖဲလဲၣ်တကလုာ်ဒီး missile ဖဲလဲၣ်တကလုာ်ဒီး အတၢ်ကဲထီၣ် အဟဲတ့ကဘီယူၤန့ၣ် အတၢ်ကဲထီၣ်လံနီၤ. အဃိသတးန့ၣ်ဒီး အကၠီဘူးစ့ၢ်ကီးနီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ လၢတၢ် အဝဲဒၣ် Korea အ North Korea အ company လၢကိးဝဲဒၣ် Korea Aerospace နီၤ ဘၣ်ဃးလၢအတ့ထီၣ်ဝဲဒၣ်ကဘီယူၤတခါအံၤနီၤ ပှၤလၢအမၤစၢၤဆီၣ်ထွဲအီၤ ဒီးအဝဲဒၣ် invest စၢၤအီၤက့န့ၣ် မ့ၢ်ဝဲဒၣ်ပှၤ Indonesia ကီၢ်န့ၣ်လီၤ. မၤစၢၤအီၤလၢအက့အခီမ့ၢ်လိၣ်ဖဲလဲၣ်ဖဲလဲၣ်က့သ့ၣ်မနုၤသ့ၣ်နီၤ အဝဲသ့ၣ်ခံဂၤန့ၣ် partner တ့ထီၣ်ဝဲဒၣ်ကဘီယူၤတခါအံၤန့ၣ်လီၤ. ဒီးအဝဲဒၣ်အမဲရကၤန့ၣ်နီၤ ဒ်န့ၣ်အသိး အမဲရကၤန့ၣ်နီၤ အဝဲဒၣ်တအဲၣ်ဒိးလၢ ခဲခဲနဒိၣ်စိဒုး နဘၣ်ဟံးဃာ်နခံဆ့ၣ်နီၤမ့ၢ်မး နဟံးမ့ၢ်တမၤဘၣ်ဒီး နကလီၤတဲာ်ဧါ. အဃိသတးန့ၣ်နီၤ သ့ၣ်ညါဝဲလၢတၢ်ဟဲယဲန့ၣ် အဝဲမၤကတီၤဆိသးယဲန့ၣ်န့ၣ် ဒ်သိးခဲသ့ၣ်ညါဟးဖဲစိနံၣ်န့ၣ်ဟဲလံ အဝဲသ့ၣ်ကတ့ထီၣ် judo လၢကလဲၤဆှၢလၢမူခိၣ်ကဖီၣ်ဝဲဒၣ် ဒီးခံမံၤတမံၤန့ၣ်နီၤ အဝဲဒၣ်အကဘီယူၤလၢပတဲဝဲဒၣ် F-35 တခါနာ်က့န့ၣ် အမဲရကၤက upgrade ထီၣ်က့ၤဝဲနီၤ တသူလီၢ်လီၢ်လၢၤဘၣ် တၢ်ပှၤလူၤခံဘိချုးလံခဲအံၤနီၤ. ပမ့ၢ်ဒ်သိးပတဲန့ၣ် North Korea န့ၣ် ကွၢ်လီၤယဲၢ်လီၤအဃိန့ၣ် အဝဲက upgrade ထီၣ်စ့ၢ်ကီးဝဲဒၣ်နီၤ ဒ်သိးပတဲန့ၣ်လီၤ. မ့မ့ၢ်လၢအဝဲဒၣ် မ့မ့ၢ်လၢ company လၢသိးပတဲန့ၣ်မ့ၢ်နီၤ ပှၤတ့ထီၣ်တၢ်စုတၢ်ကဝဲၤကျိသ့ၣ်မနုၤသ့ၣ်တရၢန့ၣ်လၢ အမဲရကၤကီၢ်န့ၣ် သိးယတဲန့ၣ်နီၤ company လၢအမံၤဝဲဒၣ် Lockheed Martin န့ၣ်နီၤ မၤသကိးတၢ်နီၤ အဝဲသ့ၣ် အၢၣ်လီၤဝဲနီၤ ကမၤဝဲဒၣ် ဒီးအမဲရကၤန့ၣ် ကတ့ထီၣ်ဝဲဒၣ်ကဘီယူၤန့ၣ်နီၤ လၢ 3 နံၣ်အတီၢ်ပူၤအံၤစ့ၢ်ကီးန့ၣ်နီၤ အကဘီယူၤလၢ F-35 တခါန့ၣ်နီၤ F-35 တခါန့ၣ် 375 ဘ့ၣ်န့ၣ်လီၤ ကဘၣ်ကတီၤဃာ်ဝဲနီၤ. တၢ်လၢကဘီယူၤ F အဝဲဒၣ် 300 sorry F-35 တခါန့ၣ်နီၤ ဒီပုၢ်ဝဲၢ်ကဘီယူၤ အဝဲအမဲရကၤကဘီယူၤ F-35 တခါန့ၣ် တဘ့ၣ်န့ၣ် အပှ့ၤဆံးအါလဲၣ်န့ၣ် လီၤပျံၤလီၤဖုးနီၤ အပှ့ၤန့ၣ်နီၤ at least နီၤ အစှၤကတၢၢ်န့ၣ် 79 ကကွဲၢ် 79 ကကွဲၢ် US dollar နီၤ ဒီးတုၤဝဲဒၣ်လၢ 113 ကကွဲၢ် US dollar န့ၣ်လီၤ. တဘ့ၣ်တဘ့ၣ် ဒီးအဝဲဒၣ်အမဲရကၤ Joe Biden တဲစ့ၢ်ကီးဝဲဒၣ်လၢ ခဲအံၤဒုးဒီး ဒ်သိးပသ့ၣ်ညါလီၤမ့ၢ်ဧါ တၢ်ပှ့ၤထီၣ်ကိးမံၤဒဲးလီၤနီၤ တဘၣ်တဲထဲသိဒီးကိၣ်ပိာ်မူဘၣ်နီၤ ပှၤတ့ဆါဝဲဒၣ်တၢ်စုတၢ်ကဝဲၤတရၢနာ်က့ တၢ်က့အခီနာ်က့ ပှ့ၤဒိၣ်က့ တၢ်ကီတၢ်ခဲခီဖျိသးတၢ်ဒုးတၢ်ယၤက့န့ၣ်ဧါ တၢ်ကီထီၣ်အဖီခိၣ်န့ၣ်ဒီး အဝဲနာ်က့တဲဝဲဒၣ် ကဘၣ်ယ့လီၤက့နာ်က့ လၢအါထီၣ်ဝဲဒၣ်န့ၣ်လီၤ. လၢက upgrade ထီၣ်ဝဲဒၣ်ကဘီယူၤ 375 ဘ့ၣ် ကမၤအါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး မၤတဘၣ်ဘၣ် တၢ်လီၤဘၣ်မၤနဘၣ်မၤလီၤနီၤ ပှ့ၤဒိၣ်ပှ့ၤဆံးဒ်သိးဝဲပအီၣ်ဒၣ်န့ၣ် တၢ်ပှ့ၤဒိၣ်န့ၣ် မၤတဘၣ်တအီၣ်ဘၣ်တကသံလီၤအဃိန့ၣ်န့ၣ် ဘၣ်အီၣ်ဒီးဘၣ်အီၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ်နီၤ. တၢ်ကစီၣ်လၢအဂၤတခါန့ၣ် က့ၤကဒါလၢ Putin တစဲးဖိနီၤ ဒီပုၢ်ဝဲၢ် Putin န့ၣ် အဝဲဒၣ် မဟါကအုတနွံ Joe Biden လဲၤအိၣ်သကိးဝဲဒၣ် Middle East အသူၣ်အီၣ်မှံၤကီၢ်တဘ့ၣ်ဒီးတဘ့ၣ် တနွံညါအံၤန့ၣ် လီၤဘၣ်ဝဲဒၣ် Putin အ turn နီၤ တနံၤညါအံၤဒ်သိးယတဲန့ၣ်မ့ၢ်နီၤ မဟါတနံၤန့ၣ် Putin လဲၤလီၤဟးလံနီၤ လဲၤလီၤထံၣ်ဝဲဒၣ်ဒီးအဝဲ Iran အကီၢ်ခိၣ်မ့ၢ်ဂ့ၤ Turkey လဲၤပိာ်လီၤခံ လဲၤတဲသကိးတၢ်ဂ့ၢ်တၢ်ကျိၤန့ၣ် ဘၣ်ဃးလၢ business နီၤ စံးဘှဲယမ့ၢ်ဂ့ၤနီၤ အဝဲဒၣ် တၢ်အိးထီၣ်ဝဲဒၣ် ကျဲလၢပီၣ်လဲၣ်သူတခီပၤလၢဝံစိာ်တီဆှၢတခီပၤမ့ၢ်ဂ့ၤ, ဒီးဘၣ်ဃးဒီး Turkey တၢ်ဂ့ၢ်တခါလၢပတဲ Chirkov နီၤ အိၣ်ဝဲဒၣ် ပကိးဝဲဒၣ်ဒ်သိးယတဲတ့ၢ်မဟါနီၤ အဝဲဒၣ်ပှၤအိၣ်တဒူၣ်ဝဲဒၣ်လၢအမ့ၢ်ဝဲဒၣ် Turkey အဒုၣ်အဒါတဒူၣ်န့ၣ်နီၤ အဝဲဒၣ် Turkey အိၣ်ဒီးတၢ်ရဲၣ်တၢ်ကျဲၤ ပှၤတဒူၣ်နီၤ အိၣ်ဝဲဒၣ်လၢ အအိၣ်ဝဲဒၣ်ဆီလီၤသးန့ၣ်လၢ Syria ကလံၤစိးတခီပၤနီၤ အဝဲ Turkey အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤခးဝဲဒၣ်စ့ၢ်ကီးန့ၣ်လီၤ သ့ၣ်ညါလၢၤဘၣ် အိၣ်ထဲခးလိာ်သးလီၤနီၤ ဒီးအဝဲဒၣ်ဒ်သိးပတဲတ့ၢ်မးလၢ Putin န့ၣ်မ့ၢ်နီၤ တဲဝဲဒၣ်လၢကနၣ်ကွၢ်ဝဲတၢ်ဒုးအလၤပှဲၤအံၤလွံၢ်လါယဲၢ်လါဒီးပှၤ ban နီၤ ပှၤ sanction အီၤကီၢ်တဘ့ၣ်ဒီးတဘ့ၣ်တဘ့ၣ်တဘ့ၣ်န့ၣ်နီၤ ဒီဒူၣ်ဒီထၢလံ ဘၣ်ဆၣ်နာ်က့န့ၣ် ကီၢ်လၢတ sanction ဒံးအီၤဘၣ်န့ၣ် အိၣ်ဒီဒူၣ်န့ၣ်နီၤ သ့ၣ်ညါဝဲအကနၣ်တၢ် အကနၣ်ယၢ်ဃီဃီ ပဟ့ၣ်တၢ်ဒိယၤနီၤ ဒ်သိး North Korea မ့ၢ်ဂ့ၤနီၤ အဝဲဒၣ်တရူးမ့ၢ်ဂ့ၤ ကီၤလၤသူ India မ့ၢ်ဂ့ၤ ဒီးလၢ Iran လၢကီၢ်လၢအဂၤအိၣ်ဒီဒူၣ်အသိၣ်မှံၤကီၢ်န့ၣ်နီၤ အဝဲတဲဝဲဒၣ်လၢသးနာ်ဝဲဒၣ်လၢပှၤ sanction သးနီၤ မ်ပှၤ ban သးအိၣ်ဒီဒူၣ်ဘၣ်ဆၣ်န့ၣ် ပှၤအဲၣ်ဒိးသးန့ၣ် အိၣ်ဒံးဒီဒူၣ်န့ၣ်နီၤ ပှၤလၢကမၤဒံးသးတၢ်န့ၣ်အိၣ်ဒံးနီၤ အဃိန့ၣ် ဆၢကတီၢ်ဘၣ်လၢအကဘၣ်လဲၤအိၣ်သကိးဝဲဒၣ်ကီၢ်တဘ့ၣ်န့ၣ် ကမၤဂၢၢ်မၤကျၢၤထီၣ်ဝဲဒၣ်အ partnership မ့ၢ်နီၤ အတၢ်ဒီသူၣ်ဒီမှံၤဒီး ခီပညီနဒီသူၣ်ဒီမှံၤလီၤန့ၣ် နအဲၣ်လီၤနသးလီၤ နဘၣ်လီၤနသးလီၤအဃိန့ၣ်န့ၣ် တၢ်ကမၤဒိၣ်ထီၣ်လဲၤထီၣ်ဝဲဒၣ် ဘၣ်ဃးလၢတၢ်စုတၢ်ကဝဲၤမ့ၢ်ဂ့ၤ လၢ technology မ့ၢ်ဂ့ၤ လၢဆူမဲာ်ညါသုဘၣ်ဟးပှ့ၤဝဲဒၣ်ဒီး ပကတၢ်ကဘၣ်အိၣ် မ့ၢ်ခးလိာ်သးမ့ၢ်ဒုးလိာ်သးဒီး ကအိၣ်ကတီၤပာ်သးယဲန့ၣ်မ့ၢ်နီၤ Putin တဲဝဲဒၣ်ဒ်န့ၣ် ခီပညီပှၤလၢ ထံကီၢ်လၢအ sanction သးသ့ၣ်တဖၣ်လၢမုၢ်ကျိၤဝဲၤကွာ်န့ၣ်နီၤ မ့ၢ်ဝဲဒၣ်အဟ့ၣ်ဝဲဒၣ်တၢ်ပနီၣ်လၢတၢ်ဒုးလၢဘၣ်ဃးလၢမုၢ်ကျိၤဝဲၤကွာ်တခီပၤန့ၣ်လီၤ. ဒီးမ့ၢ်ကွၢ်ဃဲဃဲန့ၣ် တၢ်ဒုးခဲခဲဒ်တဝံၤဒံးဘၣ် မတၤနၢၤမတၤရှုံးဒ်ပတသ့ၣ်ညါဒံးဘၣ်. နမ့ၢ်ကွၢ်ဃဲဃဲလၢအဝဲနကနၣ်တၢ်ကစီၣ်ယၢ်ခီယၢ်ခီန့ၣ်န့ၣ် နမ့ၢ်ကွၢ်တၢ်ဒုးလၢမုၢ်ကျိၤဝဲၤတကွာ်ပၤန့ၣ်န့ၣ် Putin တဘၣ်ဒိထဲန့ၣ်ညါဘၣ်နီၤ နကနၣ်ဃဲဃဲလီၤ အစ့ပှ့ၤထီၣ်လဲၤလိၤလီၤနီၤ ရၢၡါန့ၣ်န့ၣ် ဒီးပှၤလၢအဘၣ်ဒိန့ၣ် ကွၢ်လၢပဒီပုၢ်ဝဲၢ်လၢ Europe တပၤန့ၣ်လီၤနီၤ ကီၢ်တရၢန့ၣ်န့ၣ် ဘၣ်ဒိဘၣ်ထံးညါတဲမးတသ့လၢၤဘၣ်နီၤ တဲက့ၤလၢအဂ့ၢ်သ့လၢ energy မနုၤမနုၤတၢ်သ့ၣ်တဖၣ်နီၤ အဃိန့ၣ် နမ့ၢ်ကွၢ်က့ၤတကပၤလၢမ့ၢ်တၢ်ကစီၣ်ပာ်ဖျါဝဲလၢမ့ၢ်မုၢ်ကျိၤဝဲၤကွာ်တကပၤဒီး အဝဲဒၣ်ဖျါသးလၢပူတ့ဒုတဆူဘၣ် မ့ၢ်ကွၢ်တၢ်ဒုးအီၤဒုတဝံၤဒံးဘၣ် ပတဲတဘၣ်ဒံးဘၣ် မတၤကနၢၤမတၤကဆူလဲၣ်န့ၣ်လီၤ. တဲတဂၤအၢၣ်လီၤတဂၤလီၤ. တနံၤညါန့ၣ် တၢ်ကစီၣ်အိၣ်ဝဲဒၣ်ပှဲၤန့ၣ်လီၤနီၤ ဒီပုၢ်ဝဲၢ် ပဘၣ်အိၣ်ခိးကနၣ်ဒံးလီၤလၢလီၢ်ခံဒံး အဝဲဒၣ်ဖဲမ့ၢ်ကအုပူတ့လဲၤဆှၢဃီၤဝဲဒၣ်အသုးလၢ Belarus တခါန့ၣ် ကဒီးကမၤတၢ်ဝဲအပိၢ်စၢ်ကလဲၣ် ဒီးအဝဲဒၣ်အကစၢ် Zelensky အီၤ အိၣ်ဒံးတခါဒံး တၢ်ကစီၣ်အိၣ်လီၤတဲာ်ဒံးတခါလၢ Zelensky န့ၣ် အဝဲဒၣ် တနံၤညါအံၤ တၢ်ကစီၣ်ပာ်ဖျါကဒီးဒ်သိးယတဲမဟါနီၤ မဟါန့ၣ် အဝဲဟီဟးထီၣ်ဝဲဒၣ် အဝဲဒၣ် တၢ်မဲာ်ချံခံဂၤန့ၣ်နီၤ ထံ အဝဲဒၣ်တၢ်လီၢ်လၢကီၢ်ရ့ၣ်ကီၢ်ခိၣ် တၢ်ပိာ်မုၣ်အပၢ် တၢ်လီၢ်လၢမဟါကအု Russia ထီၣ်န့ၢ်ဝဲဒၣ်တရၢန့ၣ် အပၣ်ဃုာ်ဝဲဒၣ်ဒီးတၢ်မဲာ်ချံခံဂၤအံၤ အဝဲသ့ၣ်ဆါလီၤအီၣ်ဝဲအထံအကီၢ်တၢ်ခူသူၣ်အဃိန့ၣ် တနီၤပၣ်ဃုာ်ဝဲဒၣ်အဃိသတးန့ၣ်ဒီး အဝဲဒၣ်ပှၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ပှၤန့ၢ်ဝဲဒၣ် Ukraine တၢ်လီၢ်သ့ၣ်တဖၣ်န့ၣ် ခီဖျိသးအဝဲသ့ၣ်န့ၣ် ဒီးအမ့ၢ်ကဲနီၤ ဒ်သိးနတဲလီၤတၢ်မဲာ်ချံန့ၣ် အဝဲဒၣ်နမ့ၢ်ဟ့ၣ်လီၤဝဲဒၣ်နတၢ်ထံကီၢ်တၢ်ခူသူၣ်လၢပှၤမ့ၢ်သ့ၣ်ညါဒီးပှၤထီၣ်န့ၢ်ပှၤလူၤန့ၢ်ဒီး အဝဲဒၣ် ပှၤမၤန့ၢ်ဝဲန့ၣ်နီၤ အဃိသတးန့ၣ်ဒီး ဟီၣ်လီၤခံဂၤဒီးတနံၤညါအံၤန့ၣ်နီၤ အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလၢထံၣ်ကၠိပာ်စၢၤဝဲဒၣ် ပှၤနီၣ်ဂံၢ် 28 ဂၤနီၤ Zelensky န့ၣ်နီၤ လၢပှၤမၤတၢ်လၢပဒိၣ်တၢ်ဖံးတၢ်မၤလၢအခီၣ်ထံးမ့ၢ်ဂ့ၤ လၢအယံၤမ့ၢ်ဂ့ၤ ပှၤမၤတၢ်လၢပတီၢ်ထီမ့ၢ်တီၢ်ဖုၣ်မ့ၢ်ဂ့ၤသ့ၣ်တဖၣ်န့ၣ်နီၤ အတၢ်တစ့တလ့ဘၣ်န့ၣ် အိၣ်ထံၣ်န့ၢ်ကဒီးဝဲဒၣ် 28 ဂၤဒီးကထုးအါထီၣ်ဝဲဒၣ် လၢတၢ်မၤပူၤစ့ၢ်ကီးန့ၣ်လီၤနီၤ တၢ်ဖံးတၢ်မၤန့ၣ်ဖျါသးလၢ အကတပိၢ်စၢ်ဒ်သိးတၢ်မၤဟးခံဂၤန့ၣ်လီၤမ့ၢ်နီၤ မ့ၢ်တပိၢ်စၢ်ဘၣ်ဒီးပှၤတတုၤလီၤဘၣ် ဒီးလၢအဝဲဒၣ်ခီဖျိသးလၢအမဲရကၤန့ၣ် နၢ်ဟူဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး Zelensky တဲလီၤဝဲဒၣ်လၢ အဝဲဒၣ်တၢ်မဲာ်ချံ Russia တၢ်မဲာ်ချံအိၣ်ဝဲဒၣ်ဖဲ အကီၢ်ပူၤနီၤ Ukraine ကီၢ်ပူၤဒီး Ukraine န့ၣ် အဝဲဒၣ်နီၤဟးထီၣ်ဝဲဒၣ်ဖီခိၣ်ဒီးအိၣ်ဒံးဝဲဒၣ်စ့ၢ်ကီးန့ၣ်နီၤ အဝဲဒၣ် အမဲရကၤတဲဝဲဒၣ်က့ တလိၣ်တဘၣ်တၢ်နီတမံၤဘၣ်နီၤ ပတပာ်အရ့ဘၣ်မ့ၢ်နီၤ ပတ take serious ဘၣ်တၢ်ခါအံၤန့ၣ် အဝဲညီနုၢ်မၤသးလၢတၢ်လီၢ်ကီအါတက့ၢ်လီၤ တၢ်ဒုးတၢ်ယၤမ့ၢ်အိၣ်အလီၢ်ဖဲဖဲန့ၣ်နီၤ ဒီးအဝဲဒၣ်ဘၣ်ဃးလၢတၢ်ဖံးတၢ်မၤန့ၣ် ပတပာ်တ့ၢ်နၤဘၣ်နီၤ အတဲ Ukraine န့ၣ် အတဲ Zelensky မ့ၢ်နီၤ အဃိသတးန့ၣ် ပတပာ်တ့ၢ်နၤဘၣ် ဘၣ်ဃးလၢတၢ် share န့ၢ်လီၤသး အဝဲဒၣ် information လၢတၢ်ဘံၣ်တၢ်ဘၢ တၢ်မၤသကိးဘၣ်ဃးလၢတၢ်ကစီၣ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး ပတပာ်တ့ၢ်နၤဘၣ်မ့ၢ်နီၤ တဲ Zelensky န့ၣ် ပကမၤသကိးတၢ်နီၤနီၤ ခီပညီဒီးနထုးလီၤဝံၤအလီၢ်လံၤဒီး နပာ်ထီၣ်လၢအသီဒီး ပကဆဲးမၤက့ၤတၢ်လၢအသီကွ့ၢ်ကွ့ၢ်လီၤနီၤ တဘၣ်တၢ်နီတမံၤဘၣ် ကဲထီၣ်သးယဲန့ၣ်ဂ့ၤန့ၣ် တလိၣ်ဘၣ်မ့ၢ်နီၤ အဝဲဟ့ၣ်ဂံၢ်ဘါတၢ် Zelensky န့ၣ် အမဲရကၤန့ၣ် အမဲရကၤပှၤတဲလီၤတၢ်ကစီၣ်ခၢၣ်စး အဝဲအံၤန့ၣ် တၢ်ကစီၣ်တခါအံၤ တၢ်ကစီၣ်ဝဲလဲၣ် သုကထံၣ်ဝဲဒၣ်တၢ်ခါခါအံၤနီၤ အဝဲန့ၣ် တခါဃီလၢ Russia လဲၤဆှၢဃီၤဝဲဒၣ် အသုးသ့ၣ်တၢ်စုထီၣ်ဝဲကျိဖးဒိၣ်သ့ၣ်လၢ Belarus န့ၣ်နီၤ နကွၢ်စ့ၢ်ကီး လီၤပျံၤလီၤဖုးန့ၣ် တၢ်ဒုးမ့ၢ်တၢ်ဂ့ၤနီၤ အဝဲဒၣ်လဲၤကျိၣ်လဲၤစ့ဒၣ်တၢ်ဒုးတၢ်ယၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. Hello ယကဖးဝဲဒၣ် comment နီၤ Hello ခးသ့သးပှၢ်တၢၢ်လံနီၤ Hello sis, okay နီၤ ဒီပုၢ်ဝဲၢ်နီၤ တနံၤညါအံၤဒ်တၢ်ကစီၣ်ပတဲဘၣ်လိာ်သးက့လီၤနီၤ ပဘၣ်ကၠီၣ်မဲာ်ကၠီၣ်နါယ့နီၤ ပအိၣ်လၢကီၢ်လၤဝါကီၢ် ကီၢ်လၤဝါမၤမတၤလဲၣ် ပတကျၢၤဘၣ်တမ့ၢ်ဘၣ်နီၤ အဝဲဒၣ် ပအိၣ်လၢကီၢ်လၤဝါကီၢ် ပကနၣ်တၢ်ကစီၣ်လၢကီၢ်သူလ့ၤဒီး ပကနၣ်ပထံၣ်လၢကီၢ်ပူၤမၤသးဒ်လဲၣ် ပအိၣ်လၢကီၢ်လၤဝါကီၢ်နာ်က့ဒီး အဝဲဒၣ်ကီၢ်လၤဝါကီၢ်မၤကီသးဒ်လဲၣ် မ့ၢ် အဝဲဒၣ်ပှၤဝဲ ထံဂုၤကီၢ်ဂၤပှၤမ့ၢ်ဒုးလီၤပှၤသးတမ့ၢ်ဒ်သိး ပှၤမၤစဲးပြဲးစဲးပြဲးဟးစံၣ်လၢပှၢ်ဂီၤလၢၤဘၣ်နီၤ ပှၤမ့ၢ်စံၣ်လီၤတထံၣ်န့ၣ် ဟးစံၣ်တဘၣ်လၢၤဘၣ် နကွၢ် Ukraine န့ၣ်နီၤ တၢ်သၢလါလွံၢ်လါတီၢ်ပူၤန့ၣ် 8 million refugee န့ၣ် နကနၣ်ကွၢ်မ့ၢ်နီၤ ဒ်သိးပှၤပိၢ် Canada America နာ်က့ ပှၤမ့ၢ်ကဲထီၣ်သးတပှၢ်တၢၢ်ဒီး အဝဲဒၣ်တၢခံသၢတဘျီဃီန့ၣ် 10 million 20 million refugee ဘၣ်လဲၤစံၣ်အိၣ်ဖဲလဲၣ်သ့ၣ်ညါလၢၤဘၣ်နီၤ အဝဲဒၣ်ဘၣ်ဒီး Europe ဘၣ်ဒီးလၢကီၢ်မုၢ်နုာ်တမ့ၢ်တၢ်ဂ့ၤဘၣ် အဃိန့ၣ် ပကထံၣ်လိာ်ကဒီးသးလၢခဲမုၢ်ဆ့ၣ်နီၤ ဒီပုၢ်ဝဲၢ်နီၤ ဟါလၢနၤလၢ